ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲအဲၣ်ဒိးတဲပၠးကဒီးသုတၢ်ဂ့ၢ် ဟဲအဲၣ်ဒိးဒုးနၢ်ဟူကဒီးသု တၢ်ကစီၣ်လၢအမုာ် အဝဲဘၣ်ဃးဒီးလၢသုးက့လွံၢ် တၢ်ဒုးအကစီၣ်န့ၣ်လီၤ. ဘၣ်မနုၤလဲၣ်တကတီၢ်အံၤန့ၣ်ဒီးသုးက့လွံၢ်ဆၣ်ကဆီ သုးခိၣ်အဲၣ်ခွံ အခ့အပှၤသ့ၣ်တဖၣ်နီၤ အဝဲခိးခးလီၤဝဲဒၣ်ပယီၤ, ပယီၤသ့ၣ်တဖၣ်န့ၣ်ဒီး ခီဖျိလၢတကတီၢ်ညါန့ၣ်ဒီး သုးက့လွံၢ်အဝဲသ့ၣ်ဟူးဂဲၤအါထီၣ် ဒီးအဝဲသ့ၣ် ထီၣ်ဟံးန့ၢ်ဝဲဒၣ်သုးတၢ်ဂံၢ်တၢ်ဘါ ဆှၢထီၣ်ဝဲဒၣ်သုးတၢ်ဂံၢ်တၢ်ဘါအဃိန့ၣ်နီၤ သုးခိၣ်အဲၣ်ခွံအပှၤ လၢအမ့ၢ်ဝဲဒၣ်ဆၣ်ကဆီသုးမုၢ်သံဘိသ့ၣ်တဖၣ်န့ၣ်နီၤ ဖဲလၢ ပယီၤ ဟဲထီၣ်ဝဲဒၣ်လၢကျဲ ဟဲထီၣ်ဒီးကါဆၢကတီၢ်န့ၣ်နီၤ တၢ်ထုးအီၤဒီးကၠီၤကၢၣ်ဒိၣ်နီၤ လၢအမ့ၢ်ဝဲဒၣ်ဘိချံး ဒုးအီၣ်ချံးညၣ် လီၤဒုးဒီး နဒွးဘၣ်လီၤယၤနီၤ အဝဲအီၤဒုး တုၤလၢချံးမ့ၢ်ကညီၤလီၤဒုး အဝဲဒုး ဟီၣ်ခိၣ်နဒဲမ့ၢ်လွဲလွဲမ့ၢ်ဝဲဒုးနဒဲတလွဲဘၣ်နီၤ တၢ်သီၣ်တၢန့ၣ်ကညီၤထီၣ်လီၤန့ၣ် အဝဲပြးလီၤ ဒီးအဝဲအံၤတကတီၢ်အံၤ ကၠီၤကၢၣ်ဒိၣ်ကညီၤထီၣ်ထံၣ်နဒွးဘၣ်နီၤ အဝဲ မ့ၢ်အီၤလဲၤအပှၤ မ့ၢ်အီၤလဲၤဖးကၠါနါသ့ၣ်တဖၣ်န့ၣ် လီၤပဲလၢကျဲမုၢ်ခိၣ်ကယၢ်ယၤနီၤ အဝဲဒုး ဒီးသုးခိၣ်အဲၣ်ခွံအပှၤဆၣ်ကဆီ သုးမုၢ်သံဘိသ့ၣ်တဖၣ်နီၤ ဒိးန့ၢ်ဘၣ်ဝဲဒၣ် တၢ်စုကဝဲၤအပီးအလီဒီဒူၣ်ဒီဂီၢ်နီၤ လၢမ့ၢ်ဝဲဒၣ် M3 နီၤ ပယီၤကျိ ဒ်သုသ့ၣ်ညါတ့ၢ်အသိး အကျိ သးပှၢ်လၢခံလၢပျၢၤလၢကစၢၤလၢအဝဲသ့ၣ်သူညီနုၢ်ဝဲကျိသ့ၣ်တဖၣ်န့ၣ်နီၤ တၢ်ဒိးန့ၢ်အဝဲသ့ၣ်အကျိအါအါဂီၢ်ဂီၢ် ဒီးအဝဲသ့ၣ်စ့ၢ်ကီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်ဒီဒူၣ်ဒီဂီၢ်န့ၣ်လီၤ. ဒီးအဝဲအံၤ ဘၣ်ဃးဒီးလၢသုးခိၣ်အဲၣ်ခွံအတၢ်အခ့အပှၤအတၢ်ဟူးတၢ်ဂဲၤ တဘျီညါန့ၣ်ဒီး တၢ်မၤမ့ၢ်ဝဲဒၣ်တၢ်မၤနၢၤလၢအဒိၣ်ဒိၣ်နီၤ ဘၣ်မနုၤလဲၣ် အဝဲလၢအပူၤကွံာ်န့ၣ်ဒီး တၢ်ဒုးတၢ်ယၤအိၣ် ပှၤကွံအီၤဒီးအိၣ် ပှၤခးအိၣ် ဘၣ်ဆၣ်ဒီးနီၤ လၢကမၤန့ၢ်ကျိဝၣ်ဒ်အံၤန့ၣ်ဒီးတအိၣ်ဘၣ် တကတီၢ်ညါန့ၣ်ဒီး ခီဖျိလၢ အဝဲ တၢ်ပယီၤလၢ ဖးကၠါနါသ့ၣ်တဖၣ်န့ၣ်ဒီး စံၣ်တလီၤဆီထွံၣ်လူၤတၢ်ဟိဘၣ်နီၤ အဝဲဒုး နဒွးဘၣ်လီၤတကတီၢ်ညါန့ၣ်ဒီး တၢ်ပျၢၤအဝဲသ့ၣ်န့ၣ် သံထီၣ်ပူၣ်ကယၢ် ဒီးလၢအကျါဒုးပၣ်ဃုာ်ဒီးအသုးခိၣ်နီၤ ဘၣ်မနုၤလဲၣ် တၢ်ပာ်ဒီးကျိဖုၣ်နီၤ ကျိဖုၣ်ပာ်လီၤဒုးနဒွးဘၣ်လီၤ မ့မ့ၢ်ပယီၤသုးဒၣ် မ့မ့ၢ်လၢကျိဖုၣ်န့ၣ် တမ့ၢ်အခ့အပှၤကၠီၤဝဲဒီးနီၤ ကျိဖုၣ်န့ၣ် မ့ၢ်လၢအခိၣ်နၢ်သ့ၣ်တဖၣ်ကၠီၤဝဲအဃိန့ၣ် အဝဲအီၤဒုးတၢ်သံတၢ်ပှၢ်န့ၣ်ဒီး ပၣ်ဃုာ်ဝဲဒၣ်ဒီးအခိၣ်နၢ် ဒီးအဃိန့ၣ် အဝဲအံၤ ဘၣ်ဃးဒီးလၢတၢ်မၤနၢၤနီၤ ဘၣ်မနုၤတကတီၢ်ပယီၤသ့ၣ်တဖၣ်န့ၣ် အဝဲသ့ၣ်အီၤဒုးကျဲးစၢး လၢကမၤသဘှံးက့ၤဝဲဒၣ် သုးခိၣ်အဲၣ်ခွံဒီးအခ့အပှၤသ့ၣ်တဖၣ်တၢ်လီၢ်တၢ်ကျဲ ဒီးအဝဲသ့ၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကမၤဖးဒိၣ်တၢ် ဘၣ်ဆၣ်ဒီးနီၤ အဝဲအီၤဒုး အတၢ်ဆိကမိၣ်န့ၣ်ဒီး ဆှၢကမၣ်အီၤ အဝဲသ့ၣ်ဟဲထီၣ်လၢကျဲ ဒီး ပှၤပျၢ်ဝဲသ့ၣ်ဒီးဘိချံး တကးဘၣ်မဲာ်ညါ ပှၤပုၢ်နုာ်ဃုာ်ဒီးဒိၣ်ခိၣ်သၣ်တဖျၢၣ် ပှၤဖီကၠီချံးညၣ်လံ အီၣ်ချံးညၣ် တကးဘၣ်ပှၤပုၢ်နုာ်နီၤဒီး တၢ်အီၣ်တၢ်ချီတၢ်ထီအီၣ်လၢဒိၣ်ခိၣ်သၣ်တဖျၢၣ်ဒ် နဒွးဘၣ်ယၤမံမုာ်အီၣ်ဝံၣ်ကယၢ်ပာ်လၢကျဲမုၢ်ခိၣ်န့ၣ် နီၤအဝဲအီၤဒုး ဘၣ်ဃးဒီးလၢ တၢ်သံတၢ်ပှၢ်ဒုး ပတပာ်လီၤဘၣ်နီၤ အဝဲ တၢ်သ့ၣ်တဖၣ်န့ၣ်အီၤဒုး YouTube တအဲၣ်ဝဲဘၣ်နီၤ အဃိန့ၣ် အဲၣ်အိၣ်လီၤလၢပကတဲပၠးသု ဒီးတၢ်ဒုးတၢ်ယၤ သုးမုၢ်သံၣ်ဘိသ့ၣ်တဖၣ်န့ၣ်အီၤဒုး အိၣ်ဒီး ပကပၠးန့ၢ်သုလီၤဘၣ်ဃးဒီးလၢအဝဲ သုးမုၢ်သံၣ်ဘိ မၤန့ၢ်တၢ်ပီးတၢ်လီကျိချံပှၤသၣ် ဒီးအဝဲအံၤ မ့ၢ်တၢ်မၤနၢၤဖးဒိၣ်လၢ ဆၣ်ကဆီသ့ၣ်အဖှဲး အဝဲသ့ၣ်နီၤ ပှၤဆိကမိၣ်ဆံးအဝဲသ့ၣ် အဝဲသ့ၣ်န့ၣ် တၢ်ဖိတၢ်လံၤ တအိၣ်လၢအိၣ်လီၢ်ဘၣ် ဘၣ်ဆၣ်ဒီးတၢ်လၢအအိၣ်ဒီးအဝဲသ့ၣ်န့ၣ်ဒီး သးဂံၢ်ဘါ သးသဟီၣ် အဃိန့ၣ် အဝဲသ့ၣ်အီၤဒုးကျဲးစၢးလၢအဂ့ၤကတၢၢ်တပျုာ်ဝဲန့ၣ် အီၣ်ဘၣ်လီၤ. ဘၣ်မနုၤလဲၣ် တၢ်လၢ တၢ်မၤနၢၤကအိၣ်အဂီၢ်န့ၣ် ဒိးသန့ၤအသးလၢနခိၣ်နနၢ်အံၤလီၤ. နခိၣ်နနၢ်မ့ၢ်အိၣ်ဒီးတၢ်သးစွံကတုာ်, နခိၣ်နနၢ်မ့ၢ်အိၣ်ဒီး သးလၢကပၢၢ်ဆၢတၢ် သးလၢကထီဒါဝဲဒၣ်ပယီၤသုးမီၤစိရိၤ စစ်ကောင်စီ စကစ သုးကီၣ်ကး တဖုန့ၣ်လၢ ပကဘၣ်ဒုးဖျိးန့ၣ် အဝဲဒုးဖျိးလီၤ. နအိၣ်ပှၤနီၣ်ဂံၢ်မ့ၢ်အါထဲလဲၣ်ထဲလဲၣ်ဘၣ်ဆၣ် ပှၤတီခိၣ်ရိၣ်မဲနၤ မ့ၢ်တသူၣ်ဆူၣ်သးဂဲၤလၢနကဒုးတၢ်ဘၣ်န့ၣ် အဝဲနဒုးအါနာ်က့နသးသဟီၣ်တအိၣ်ဘၣ်. အဃိန့ၣ်အီၤဒုး ပကွၢ်ကဒါလၢသုးက့လွံၢ်ခဲန့ၣ်ဒီး သုးခိၣ်အဲၣ်ခွံဒီးခ့ပှၤသ့ၣ်တဖၣ်အီၤဒုး ဘၣ်တၢ်ကွၢ်တလီၤ ဘၣ်တၢ်ကွၢ်အ့ၣ်ကွၢ်ဆံၣ်အဝဲသ့ၣ်တကျဲအါဘိ, နာ်က့အီၤဒုး အဝဲသ့ၣ်ဒုးတသူၣ်ဆံးသးဟးဂီၤဘၣ်, တၢ်လၢအအိၣ်ဒီးအဝဲသ့ၣ် တၢ်လၢအဝဲသ့ၣ်မၤန့ၢ်မၤသ့န့ၣ် ကျဲးစၢးလၢအဂ့ၤကတၢၢ်လီၤ. အဝဲသ့ၣ်အီၤဒုး နာ်က့တၢ်ဒုးတဘျီညါအီၤဒုး သုးခိၣ်အဲၣ်ခွံအနီၢ်ကစၢ်တပၣ်ဘၣ်နီၤ, အဝဲအီၤဒုး အိၣ်လီၤလၢအခ့အပှၤလီၤနီၤ. ဘၣ်မနုၤလဲၣ်တၢ်အီၤဒုး အခ့အပှၤန့ၣ်ဒီး ဆီလီၤဝဲတၢ်လီၢ်န့ၣ်ဒီး လၢအဝဲသ့ၣ်အိၣ်တၢ်လီၢ်န့ၣ်ဒီး ကျဲဒီတဘိအဃိန့ၣ်အီၤဒုး တၢ်လီၢ်တဘျုးတီၤ, အဃိန့ၣ်အီၤဒုး တဘၣ်လၢအဝဲအိၣ်တၢ်လီၢ်တတီၤဘၣ်နီၤ. ဒီးတကတီၢ်ညါစ့ၢ်ကီး ဒီးလၢအခ့အပှၤလၢ တၢ်လီၢ်လၢအဂၤစ့ၢ်ကီးတၢ်ဒုးကဲထီၣ်နီၤ, အဝဲအီၤဒုး အဝဲသ့ၣ်ဒုး တပျုာ်ဝဲနီၢ်ကီၢ်လီၤနီၤ. ဘၣ်မနုၤလဲၣ် တအဲၣ်ဒိးဝဲဒၣ်လၢ အပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး ကဘၣ်တၢ်ဆီၣ်တံၢ်မၤနၢၤအီၤလၢ သုးမီၤစိရိၤလၢပၢဆူၣ်ပၢစိးတၢ်ဖုးဘၣ်န့ၣ်နီၤ, အဝဲသ့ၣ်န့ၣ်ဒီး ကျဲးစၢးဒုးဖျိးကွံာ်ဝဲဒၣ်, ကျဲးစၢးဆီၣ်ဖျိးကွံာ်ဝဲဒၣ်, ကျဲးစၢးထူဖျိးကွံာ်ဝဲဒၣ်နီၤ, ဘၣ်ဃးဒီးလၢမ့ၢ်အီၤလဲၣ်အဖးကၢ်နၢ်ကျါလၢ ပပှၤကညီဟီၣ်ကဝီၤပူၤနီၤ. ဒီးသုးက့လွံၢ်န့ၣ်ဒီး ပှၤသုးမုၢ်သံၣ်ဘိအိၣ်ဒီဒူၣ်နီၤ, ဘၣ်ဆၣ်ဒီးပှၤပၢဆှၢတၢ် ပှၤလၢ ဒုးဖျိးဝဲဒၣ်သုးမီၤစိရိၤန့ၣ်ဒီး မ့ၢ်ဒၣ်ပှၤစံးပှၤစှၤလီၤ. အဃိန့ၣ်အီၤဒုးဒီး အဝဲမ့ၢ်စ့ၢ်ကီးတၢ်လီၤတူာ်လီၤကာ်တခါနီၤ. ဘၣ်မနုၤလဲၣ် တကတီၢ်အံၤန့ၣ်ဒီး မ့ၢ်တၢ်ဆၢကတီၢ်အဂ့ၤလၢပကဘၣ်ဒုးဖျိးဝဲဒၣ် သုးမီၤစိရိၤလၢအပၢဆူၣ်ပၢစိးတၢ်တဖုလီၤ. ဘၣ်ဆၣ်ဒီးအဝဲသ့ၣ်အါဒၣ်တက့ၢ်နီၤ, ခီဖျိလၢအခိၣ်နၢ် လၢပှၤမၤဆၢအီၣ်ကိာ်ပူၤဒီးပယီၤ ပှၤမၤမုၢ်ကျိၤဝဲၤကွာ်အဃိန့ၣ်နီၤ, အဝဲသ့ၣ်န့ၣ်ဒီးမ့ၢ်ဒုးတၢ်န့ၣ်ဒီး အကျိၣ်စ့သ့ၣ်တဖၣ်ကလီၤဆံးလီၤစှၤကဟးမူဟါမၢ်အဃိန့ၣ် အဝဲသ့ၣ်တၢ်ဒုးတၢ်ယၤတအိၣ်ဘၣ်နီၤ. မ့မ့ၢ်လၢသုးမုၢ်သံၣ်ဘိဒၣ် လၢတၢ်ဖီလာ်သ့ၣ်တဖၣ် ခီဖျိလၢအခိၣ်နၢ်ဒိၣ်ထီသ့ၣ်တဖၣ် မ့ၢ်ပှၤမၤအီၣ်မုၢ်ကျိၤဝဲၤကွာ်အဃိန့ၣ်ဒီး အဝဲသ့ၣ်အီၤဒုးမၤတၢ်တသ့ဘၣ်. ဘၣ်မနုၤလဲၣ် ကဘၣ်ခိးဒီးတၢ်ကလုၢ်တဆီဒီး ဒီးနမ့ၢ်ခိးဒီးတၢ်ကလုၢ်တဆီလီၤဒုး နအီၣ်ဆၣ်တအိၣ်လၢၤဘၣ်နီၤ. အဝဲမ့ၢ်သုးခိၣ်အဲၣ်ခွံသ့ၣ်အီၤဒုး ခီဖျိလၢ အဝဲသ့ၣ်န့ၣ်ဒီး တအဲၣ်ဒိးမၤ ပ့ၤပိာ်ဃုာ်အသးဒီးအဝဲသ့ၣ်ဘၣ်အဃိန့ၣ် အဝဲသ့ၣ်အီၤဒုးဒုးဘၣ်တၢ်လၢတၢ်သဘျ့အပူၤနီၤ. အဝဲသ့ၣ်အီၤဒုးတၢ်လၢအဝဲသ့ၣ်ကဘၣ်မၤန့ၣ်ဒီး အဝဲသ့ၣ်မၤဝဲလီၤမးနီၤ. တမ့ၢ်လၢ နအိၣ်ခိး မ့ၢ်အိၣ်ခိးလၢ မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်ဟ့ၣ်လီၤတၢ်ကလုၢ်ဒုး တစိၤညါန့ၣ်ဒီး သုးက့လွံၢ်ပူၤန့ၣ်ဒီး နဟးယီၢ်က့ၤတၢ်လီၢ်တအိၣ်လၢၤဘၣ်, ကအိၣ်ထဲပယီၤလဲၤလဲၤလီၤ. အဃိန့ၣ်အီၤဒုး အဝဲမ့မ့ၢ်လၢဆၣ်ကဆီတၢ်လီၢ် ဆၣ်ကဆီဟီၣ်ကဝီၤပူၤဒုး ဆၣ်ကဆီကပီၤထီၣ်ဒွးဘၣ်လၢယၤလၢကါကျဲမုၢ်ခိၣ်ပူၤန့ၣ် တၢ်တပျုာ်အီၤဖဲန့ၣ်န့ၣ် သံထီၣ်ပူၣ်ကယၢ်ပာ်နီၤ. အဝဲန့ၣ်ဒီး ဘၣ်ဒိဘၣ်ထံးနီၤ ပယီၤက့ၤစံၣ်ကဒါလၢကၠီဆွ့နီၤ ဟဲဝဲဒၣ်ကါန့ၣ်ဒီးတဘျုးခိၣ်နီၤ တၢ်ယါအီၤန့ၣ် ဖျိးတဆ့ဘ့လါနီၤ. အဝဲအီၤဒုး မ့ၢ်တၢ်တခါလၢကဲစ့ၢ်ကီးတၢ်လၢအလီၤမံသူၣ်မံသးနီၤ. ဘၣ်မနုၤလဲၣ် ပပှၤကလုာ်န့ၣ်ဒီး လိၣ်ဘၣ်တၢ်သဘျ့, လိၣ်ဘၣ်တၢ်ခွဲးတၢ်ယာ်, လိၣ်ဘၣ်နီၢ်ကစၢ်တၢ်ပၢလီၤသး, ခီဖျိလၢပယီၤသ့ၣ်တဖၣ်အတၢ်ဖံးတၢ်မၤယဲန့ၣ်အဃိန့ၣ်ဒီး တအိၣ်ဒီးနီၢ်ကစၢ်တၢ်ခွဲးတၢ်ယာ်တၢ်ပၢလီၤသးဘၣ်. အဃိန့ၣ်အီၤဒုး သုးခိၣ်အဲၣ်ခွံဒီးအခ့အပှၤသ့ၣ်တဖၣ်ဒီး အဝဲသ့ၣ်အီၤဒုး တအဲၣ်ဒိးဝဲဒၣ်လၢကအိၣ်လၢပယီၤတၢ်ပၢဖီလာ်ဘၣ်အဃိန့ၣ် အဝဲသ့ၣ်ကျဲးစၢးဝဲလၢအဂ့ၤကတၢၢ်လီၤ. ဒီးအဝဲသ့ၣ်အီၤဒုး တမ့ၢ်ပှၤသ့ၣ်တဖၣ်လၢ ကမၤအီၣ်မုၢ်ကျိၤဝဲၤကွာ်ဒီး ကဟံးစုဒီးပယီၤကလဲၤဃုက့ၤဃုာ်ယဲန့ၣ်ဒီး အဝဲသ့ၣ်အသူၣ်သးတအိၣ်ဘၣ်. အဝဲသ့ၣ်တၢ်လီၢ်တၢ်ကျဲဝဲၤလီၢ်ခိၣ်သ့ၣ်နကွၢ်န့ၣ်ဒီး အိၣ်လၢပှၢ်ပူၤလီၤ, ဒဲဖိကၠီၣ်ပံတနံၤလီၤ. အဝဲသ့ၣ်အီၤဒုး အဝဲန့ၣ်ပှၤကိးဝဲလၢပှၤမၤတၢ်ပၢၢ်ဆၢဖိစ့ၢ်စ့ၢ်နီၤ, အဟံၣ်ဒိၣ်ကျိၣ်သွါတအိၣ်ဘၣ်, မံလၢဖုဒါခိၣ်, အခိၣ်ဒုးလၢလၢ်, မ့မ့ၢ်လၢ ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်ဒီး အဝဲသ့ၣ်မံလၢလီၢ်ခူကပုာ်ခိၣ်, မံမုာ်အီဝံအီဒ့ၣ်ဆဲးတိညါဆဲးဝဲ, မ့မ့ၢ်သုးခိၣ်အဲၣ်ခွံသ့ၣ်အခ့အပှၤဒုး တိညါအုၣ်ထံဒီးအီညါအုၣ်ထံ, တိမုာ်သးအီမုာ်သး, တိအံသးအီအံသး အဝဲသ့ၣ်န့ၣ်ဒီး လၢအပှၤထံဖိကီၢ်ဖိ ကအိၣ်ဘၣ်က့ၤဒီးတၢ်သဘျ့အဂီၢ်န့ၣ် အဝဲသ့ၣ်မ့ၢ်ဘၣ်အီၣ်ဘၣ်တၢ်ထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲသ့ၣ်လၢအဂီၢ်န့ၣ် တမ့ၢ်တၢ်လၢအတွးအိၣ်ဘၣ်. အဝဲသ့ၣ်အီဝဲဝံအီဝဲဘဲလီၤ. တၢ်လၢအဝဲသ့ၣ်ဆၢမိၣ်န့ၢ်သးလီဝဲဒၣ်အဒိၣ်ကတၢၢ်န့ၣ် အပှၤကလုာ်ကအိၣ်ဘၣ်က့ၤဒီးတၢ်သဘျ့, အပှၤကလုာ်ကဒိးန့ၢ်ဘၣ်က့ၤဝဲနီၢ်ကစၢ်တၢ်ပၢလီၤသးန့ၣ်ဒီး အဝဲ တၢ်တခါလၢအဝဲသ့ၣ်သူၣ်သးလီဒိၣ်ကတၢၢ်လီၤနီၤ. ဒီးနကွၢ်တကတီၢ်ညါအံၤနီၤ, အဝဲသုးက့လွံၢ်န့ၣ်ဒီး တဘျုးနံၤနီၤ, တၢ်ဒုးန့ၣ်ဒီးကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. နတထံၣ်ဝဲဒၣ်လၢကွဲၤကလုာ်, ကွဲၤကလုာ်ကွဲၤထူဝဲအတၢ်ကစီၣ်လီၤနီတမံၤဘၣ်နီၤ. ပအိၣ်ဘံၣ်အိၣ်ဘၢဝဲဃဲနီၤ. အဝဲအီၤဒုး သုသ့ၣ်ညါန့ၣ် ပျီပျီဆှဲဆှဲဖိလီၤ. အမ့ၢ်ပာ်ဖျါထီၣ်ဝဲဒၣ်န့ၣ် ပာ်ဖျါထီၣ်ဝဲတဆံးတက့ၢ်ဖိနီၤ, တဲဝဲဒၣ်လၢ ဘၣ်ဃးဒီးလၢ ကမျၢၢ်သုးနီၤ, လၢမ့ၢ်ဝဲဒၣ်အပာ်ဝဲလၢ PDF လီၤ. မ့မ့ၢ်လၢသုးခိၣ်အဲၣ်ခွံန့ၣ်ဒီး ကယဲၢ်ထီၣ်အမံၤန့ၣ်ဒီး အဝဲသ့ၣ်မ့ၢ်ယဲၢ်ထီၣ်န့ၣ်ဒီး သးဝဲလၢအသုးသ့ၣ်အလၤကပီၤကလီၤအဃိန့ၣ် အဝဲသ့ၣ်ယဲၢ်ထီၣ်ဝဲတဘူၣ်ဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, တၢ်လၢ ပှၤပၢၢ်ဆၢတၢ်ဖိနီၢ်နီၢ်အသွံၣ်န့ၣ်ဒီး နမ့ၢ်ကျဲးစၢးမၤဟးဂီၤထဲလဲၣ်ထဲလဲၣ်သနာ်က့န့ၣ်ဒီး လီၤမၢ်ဟးဂီၤဝဲဒၣ်တန့ၢ်တသ့ဘၣ်. ကအိၣ်ဂၢၢ်ဆိးကျၢၤဝဲလီၤစိၤလီၤ. တၢ်လၢအဝဲသ့ၣ်ကဘၣ်မၤန့ၣ် အဝဲသ့ၣ်ကမၤဝဲလီၤ. တၢ်လၢအဝဲသ့ၣ် ဆၢတုၤဆၢမိၣ်န့ၢ်သးလီ, တၢ်လၢအဝဲသ့ၣ်အဲၣ်ဒိးဝဲဒၣ်လၢပယီၤကဖျိးအီၤန့ၣ် အဝဲသ့ၣ်ကျဲးစၢးဝဲလီၤ. အဝဲအံၤဒုး နတယာ်ဘၣ်လီၤနီၤ ဖဲလၢ 6 သီတနံၤနီၤ အဝဲတၢ်ပျုးဝဲန့ၣ်ဒီး အခ့အပှၤ ဒီးပဆၢမုၢ်လၢ်လၢနီၤ သုးက့လွံၢ် ဒီတဘ့ၣ်န့ၣ်ဒီး အဝဲသ့ၣ်ကအိၣ်က့ၤဒီးတၢ်သးတဖျၢၣ်ဃီ, တမ့ၢ်လၢ နမၤသကိးတၢ်ဒုၣ်ဒါပယီၤနာ်က့န့ၣ် တၢ်လၢဒုၣ်ဒါန့ၣ်ဒုၣ်ဒါလီၤနီၤ. ဖဲလၢနကဲထီၣ်တၢ်ကဲဘျုးကဲဖှိၣ်လၢအဂီၢ်န့ၣ်ဒီး အဝဲသ့ၣ်န့ၣ်ဒီးကွၢ်နမဲာ်, မ့ၢ်တုၤလၢတၢ်ကဲဘျုးကဲဖှိၣ်မ့ၢ်တအိၣ်လၢၤဘၣ်လီၤန့ၣ်ဒီး မ့ၢ်ဘၣ်ဘုၣ်သံနၤဒီးဘုၣ်သံနၤ, မ့ၢ်ဘၣ်ခးသံနၤဒီးခးသံနၤ, အဝဲသ့ၣ်အီၤဒီး တၢ်လၢဒုၣ်ဒါန့ၣ်ဒုၣ်ဒါလီၤနီၤ. တပာ်နၤလၢမူသကိးလီၤစိၤဘၣ်. အပာ်လီၤနၤမူသကိးလီၤ ဖဲလၢအမုာ်ဒီးနၤဆၢကတီၢ် ဖဲလၢတၢ်ကဲဘျုးကဲဖှိၣ်အိၣ်ဒီးအဝဲသ့ၣ်ဆၢကတီၢ်လီၤမ့ၢ်နီၤ. အဃိန့ၣ်အီၤဒီး ပဆၢမုၢ်လၢ်လၢ သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ်အီၤဒီး သုကကွၢ်ဆိကမိၣ်နီၤ. တမ့ၢ်လၢဝဲဒုး ပကဲသရူးသရၣ်တမ့ၢ်ဘၣ်နီၤ, ပသ့ၣ်ညါနီၤ တၢ်သ့ၣ်တဖၣ်န့ၣ်အီၤဒီး မၤသးလၢ သုးက့လွံၢ်ဟီၣ်ကဝီၤပူၤ လၢဒုးကျါဒီးဒုးလဲၤလိာ်, တဒုးဘၣ်ကျါဒီးတဒုးဘၣ်, တဒုးဘၣ်အမဲာ်ညါန့ၣ်ဒီး ကဲထီၣ်တၢ်တံာ်တာ်လၢပှၤဒုးတၢ်ဖိအဂီၢ်နီၤ. ဘၣ်မနုၤလဲၣ် သုးခိၣ်အဲၣ်ခွံနီၢ်ကစၢ်ဒၣ် အဝဲသ့ၣ်အခ့အပှၤသ့ၣ်တဖၣ် တမ့ၢ်ပှၤသ့ၣ်တဖၣ်လၢအအိၣ်ဒီးအကျိၣ်အိၣ်စ့အိၣ်ဘၣ်နီၤ. အဝဲသ့ၣ်ဒိးန့ၢ်ဘၣ်ကျိၣ်စ့ ခီဖျိလၢကမျၢၢ်တၢ်သူၣ်အိၣ်သးအိၣ်နီၤ, ကမျၢၢ်ထံချၢကီၢ်ချၢသ့ၣ်တဖၣ်ဆှၢဂီၤန့ၣ် အဝဲသ့ၣ်ကျိၣ်စ့လီၤ. အဝဲသ့ၣ်ကျိၣ်စ့ကအိၣ်လၢလီၤလူလီၤဘျၢလၢ ကျိဝးဆါတကလးဒီး အဝဲသ့ၣ်ကပှ့ၤတကလးယဲၢ်မၢကန့ၣ် ပှ့ၤတန့ၢ်ဘၣ်နီၤ. ဒီးလၢတၢ်ဘၢၣ်စၢၤန့ၣ်ဒီး ပှၤလဲၤကၠါဖၠးတၢ်အိၣ်ဒံးနီၤ. အဃိန့ၣ်ဒီး မ့ၢ်စ့ၢ်ကီးတၢ်တခါလၢ လီၤသူၣ်ဘၣ်ဒိသးဘၣ်ဒိနီၤ, တၢ်လၢ ပမ့ၢ်ပှၤကညီဖိကဒဲဒဲနာ်က့န့ၣ်ဒီး ပမၤစၢၤလိာ်သးမ့ၢ်တသ့ဘၣ်န့ၣ်ဒီး ပသုတကဲထီၣ်တၢ်ဂံၢ်တၢ်ဘါလၢဒုၣ်ဒါအဂီၢ်တဂ့ၤ, ပသုတကဲထီၣ်တၢ်တံာ်တာ်လၢပှၤမၤတၢ်ဖိသ့ၣ်တဖၣ်အဂီၢ်တဂ့ၤနီၤ. မ့ၢ်တအဲၣ်ဒိးဒုးဘၣ်န့ၣ် အိၣ်ဒံးကစၢ်ကျိာ်နီၤ, တဘၣ်ကဲထီၣ်တၢ်တံာ်တာ်လၢပှၤမၤတၢ်သ့ၣ်တဖၣ်အဂီၢ်တဂ့ၤနီၤ. ဒီးပှၤမၤတၢ်သ့ၣ်တဖၣ်န့ၣ် အဝဲသ့ၣ်မၤတၢ်သူၣ်အိၣ်သးအိၣ်လီၤ, ကျိၣ်စ့တအိၣ်ဘၣ်နီၤ. ခီဖျိလၢပှၤကၠါဖၠးအဝဲသ့ၣ်ကဲန့ၣ်အဃိဒီး အဝဲသ့ၣ် တကတီၢ်ညါအဝဲသ့ၣ်န့ၣ်ဒီး တၢ်လိၣ်ဒီးအဝဲသ့ၣ်အါမးနီၤ. ဘၣ်မနုၤအကျိဖးဒိၣ်သ့ၣ်တဖၣ်စ့ၢ်ကီးတအိၣ်အါဘၣ်နီၤ. အဝဲသ့ၣ်အီၤဒီး ဘၣ်မနုၤဒိၣ်ခိၣ်သၣ်မ့ၢ်အိၣ်န့ၣ် ဒိၣ်ခိၣ်သၣ်အိၣ်အခိၣ် တကွံထူၣ်အိၣ်အခိၣ်မ့ၢ်အါန့ၣ်ဒီး ဒိၣ်ခိၣ်သၣ်ဘၣ်လီၤလၢကျဲမုၢ်ပူၤလၢပယီၤဟဲထီၣ်ဆၢကတီၢ်န့ၣ် အဝဲနကွၢ်လီၤပဲကယၤလီၤနီၤ. ခီဖျိလၢအဝဲသ့ၣ်န့ၣ်ဒီး အဂံၢ်အဘါတဒိၣ်ထဲန့ၣ်ညါဘၣ်. နာ်က့အီၤဒုးဒီး တၢ်လၢအဝဲသ့ၣ် ကမျၢၢ်သ့ၣ်တဖၣ်သူၣ်အိၣ်သးအိၣ်ဟ့ၣ်အီၤန့ၣ် အဝဲသ့ၣ်သူၣ်မံသးမုာ်သူၣ်ခုသးခုဝဲလီၤ. နီၤ အဝဲသ့ၣ်တဖၣ်န့ၣ်ဒီး ပာ်လုၢ်ပာ်ပှ့ၤဒၣ်ကမျၢၢ်ကျိၣ်စ့, ပှၤမ့ၢ်ဟ့ၣ်အီၤတဆံတဘးတပၢၤထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်ပာ်လုၢ်ပာ်ပှ့ၤဝဲ, သူဝဲဒ်သိးဒီးတၢ်လၢ အလိၣ်သူဝဲလၢသုးတၢ်ပီးတၢ်လီသ့ၣ်တဖၣ်နီၤ. အဃိန့ၣ် အဝဲဒုးအဝဲသ့ၣ်န့ၣ်ဒီး အဝဲသ့ၣ်ရဲၣ်ကျဲၤတၢ်လၢအဂ့ၤကတၢၢ်အဃိန့ၣ် တၢ်လၢအအိၣ်ဒီးအဝဲသ့ၣ် ကျိချံမ့ၢ်အိၣ်ယဲၢ်ဖျၢၣ်သနာ်က့န့ၣ် မ့ၢ်ဘၣ်ပၢဆှၢပယီၤန့ၣ်ဒီးပၢဆှၢဝဲ, လၢတၢ်ယဲၢ်ဖျၢၣ်အဖီခိၣ်န့ၣ်ဒီးတၢ်မၤနၢၤအိၣ်. အဃိန့ၣ် အဝဲဒုးပအဲၣ်ဒိးဒုးနၢ်ဟူသု ဘၣ်ဃးဒီးလၢ အဆၣ်ကဆီအသုးနီၤ, အဝဲအံၤ ကပီၤထီၣ်လံ, ဆၣ်ကဆီသုးဒုး တၢ်တနွံတီၢ်ပူၤန့ၣ်ဒီး အဝဲကပီၤထီၣ်လၢသုးက့လွံၢ်ပူၤကိးမုၢ်နံၤဒဲးလီၤ. နာ်က့အီၤဒုးဒီး အဝဲတၢ်တနံၤညါဒုး ကပီၤထီၣ်ဒိတကဲးဖိ, အဝဲဒိးန့ၢ်ဘၣ်ဒၣ်ဒုၣ်ဒါ တၢ်ချံတၢ်သၣ်ဒုၣ်ဒါ အကျိဝၣ်ဒုၣ်ဒါ အတၢ်ပီးတၢ်လီသ့ၣ်တဖၣ်နီၤ, အဝဲအံၤ မ့ၢ်တၢ်တခါလၢ အကဲထီၣ်တၢ်လၢအလီၤမံသူၣ်မံသးနီၤ, တၢ်လၢပကနၣ်အီၤဒီးမုာ် ဒီးတၢ်လၢ အဟ့ၣ်ပှၤတၢ်ဂံၢ်တၢ်ဘါန့ၣ်လီၤ. အဃိန့ၣ်ဒုး ပဆၢမုၢ်လၢ်လၢပကမျၢၢ်ထံဖိကီၢ်ဖိ နၤလၢနလီၢ်ယၤလၢယလီၢ် ပကဆီၣ်ထွဲမၤစၢၤ ပသုးမုၢ်ဒိၣ်နီၤ, လၢသ့ၣ်တဖၣ်လၢအဝဲသ့ၣ်ပၢဆှၢဝဲဒၣ်ဒုၣ်ဒါသ့ၣ်တဖၣ်နီၤ, တဂၤလၢလီၢ်ကျဲသနၢၣ်ဒၣ်ဝဲနီၤ, တၢ်လၢပမၤန့ၢ်မၤသ့တကးဘၣ်မဲာ်ညါသ့ၣ်နီၣ်ဃုာ်အဝဲသ့ၣ်လၢတၢ်ထုကဖၣ်, နၤလၢနလီၢ်ယၤလၢယလီၢ်, နၤလၢနတၢ်စူၢ်တၢ်နာ် ယၤလၢယတၢ်စူၢ်တၢ်နာ်, အဝဲသ့ၣ်အီၤဒုးပာ်ဂံၢ်ပာ်ဘါပှၤနီၤ, အဃိန့ၣ်အီၤဒုး ဝဲစ့ၢ်ကီးကဘၣ်ပာ်ဂံၢ်ပာ်ဘါလီၤ. အဝဲသ့ၣ်ပာ်ဂံၢ်ပာ်ဘါပှၤလံ ပမ့ၢ်တပာ်ဂံၢ်ပာ်ဘါဘၣ်န့ၣ်ဒီး တမ့ၢ်တၢ်တခါလၢ တၢ်မၤနၢၤတအိၣ်ဘၣ်နီၤ. အဃိန့ၣ်အီၤဒုးဒီး အဝဲသုးခိၣ်အဲၣ်ခွံသ့ၣ်တဖၣ်ဒီး အဝဲသ့ၣ်ဒီးအခ့အပှၤသ့ၣ်တဖၣ်န့ၣ်အီၤဒုး ထီဘိန့ၣ်ဒီး မုၢ်လၢ်တၢ်လၢအကမျၢၢ်ထံဖိကီၢ်ဖိလီၤ. အဝဲသ့ၣ်န့ၣ်ဒီး မ့ၢ်တမ့ၢ်ပှၤသ့ၣ်တဖၣ်လၢတၢ်အိၣ်တၢ်ယၢၤဘၣ်နီၤ, တၢ်လၢအအိၣ်ဒီးအဝဲသ့ၣ်န့ၣ် အဝဲသ့ၣ်ကျဲးစၢးလၢအဂ့ၤကတၢၢ်အဃိန့ၣ်ဒီး ပဘၣ်စံးဘျုးက့ၤအဝဲသ့ၣ်နီၤ, အဝဲသ့ၣ်မၤဝဲလၢ တၢ်သူၣ်အိၣ်သးအိၣ် တၢ်သူၣ်အ့ၣ်တဲာ်သးအ့ၣ်တဲာ်နီၤ, ကျဲးစၢးဝဲဒၣ်လၢသူၣ်လၢသးနီၤ. အဃိန့ၣ်အီၤဒုး ပဘၣ်ဆီၣ်ထွဲမၤစၢၤအဝဲသ့ၣ်, ဒီးပဘၣ်ကျဲးစၢး တိစၢၤမၤစၢၤအဝဲသ့ၣ်တဂၤလၢလီၢ်ကျဲသနၢၣ်ဒၣ်ဝဲန့ၣ်လီၤ. ဒီးတၢ်ကစီၣ်တနံၤညါန့ၣ်ဒီး တၢ်လၢပတဲပၠးသုန့ၣ်မ့ၢ်ဒၣ်ပှဲၤလီၤနီၤ. အဝဲအီၤဒုး ဘၣ်ဃးဒီးလၢ သုးက့လွံၢ်ဆၣ်ကဆီနီၤ, သုးခိၣ်အဲၣ်ခွံ ပှၤတီခိၣ်ရိၣ်မဲ အသုးခိၣ်ကျၢၢ် သုးခိၣ်အဲၣ်ခွံ လၢအဝဲအိၣ်ဝဲဒၣ်လၢသုးက့လွံၢ်ဟီၣ်ကဝီၤပူၤ, ဒီး အဝဲဒီးခ့ပှၤသုးမုၢ်သံၣ်ဘိသ့ၣ်တဖၣ် အဝဲသ့ၣ်တၢ်ကျဲးစၢး တၢ်သူၣ်အိၣ်သးအိၣ် တၢ်ဟ့ၣ်လီၤသး တၢ်ဆီၣ်ဖျိးဝဲဒၣ်ဒုၣ်ဒါ ဒီးတနံၤတကတီၢ်န့ၣ် အဝဲသ့ၣ်အိၣ်ဒီးတၢ်မၤနၢၤ ဒီးအဝဲသ့ၣ်န့ၣ်ဒီး ထူၣ်ဖျိးဝဲဒၣ်ဒုၣ်ဒါလၢအတၢ်လီၢ်တၢ်ကျဲ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဝဲအံၤပအဲၣ်ဒိးတဲပၠးသု ပအဲၣ်ဒိးဒုးနၢ်ဟူသု ဘၣ်ဃးဒီးလၢဆၣ်ကဆီ ကပိာ်ထီၣ်ဝဲဒၣ်လၢ သုးက့လွံၢ်ဟီၣ်ကဝီၤပူၤ ဆၣ်ကဆီကပိာ်ထီၣ်လံ, ဘၣ်ဆၣ်ဒီးပကဘၣ်စိာ် ပကဘၣ်စိာ်ထီၣ်စၢၤအီၤ, အဝဲကပိာ်ထီၣ်လံ ပမ့ၢ်တစိာ်ဖီထီၣ်ဘၣ်န့ၣ်ဒီး အတၢ်ကပိာ်န့ၣ်ကလီၤပံာ်, ပတအဲၣ်ဒိးလၢအကလီၤပံာ်ဘၣ်, အဃိန့ၣ် ပနာ်လၢနလီၢ်ယၤလၢယလီၢ် ပကစိာ်ဖီထီၣ်သကိးဆၣ်ကဆီန့ၣ်လီၤ. တဲပၠးသုန့ၣ်မ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤဒီးတဘၣ်သးပ့ၤနီၣ်သးစၢ်တဂ့ၤနီၤ, နီၢ်ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ, ဒီးသုကနၣ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢဆၣ်ကဆီအတၢ်ဟူးတၢ်ဂဲၤ, ဆၣ်ကဆီအတၢ်ဆီၣ်ဖျိးဝဲဒၣ်ဒုၣ်ဒါ လၢတနံၤအံၤ အဝဲန့ၣ်ဒီးမၤန့ၢ်ဝဲဒၣ်ဒုၣ်ဒါတၢ်သံတၢ်ပှၢ်သ့ၣ်တဖၣ်န့ၣ်အိၣ်အါမး, တၢ်ဘၣ်ဒိဘၣ်ထံးအါမး, ဒီးဒုၣ်ဒါသ့ၣ်တဖၣ်န့ၣ် က့ၤဃ့ၢ်ကွံာ်ဝဲ, အဃိန့ၣ်ဒုးတဟ့ၣ်ဂံၢ်ဘါသကိးန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.